ဂီၤလၢအဂ့ၤကိးဂၤဒဲးလီၤ. တၢ်ဘျုးတၢ်ဖှိၣ်လီၤ. တၢ်အဆိကတၢၢ်န့ၣ် ပစံးဘျုးက့ၤကစၢ်ယွၤအဘျုးဖးဒိၣ်မး လၢတၢ်တဆိကမိၣ် တီၢ်သူၣ်ပာ်သးအပူၤဒၣ်လဲာ်န့ၣ်ဒီး ပတုၤအိၣ်သကိးလိာ်ဘၣ်ပသး အဝဲပဘၣ်တဲဒၣ်လၢကစၢ်ယွၤအဘျုးအဖှိၣ်လီၤ. မ့တမ့ၢ်လၢကစၢ်ယွၤအတၢ်ရဲၣ်တၢ်ကျဲၤန့ၣ် ပကဟဲလၢတၢ်လီၢ်ဖဲအံၤ ပကထံၣ်လိာ်သကိးလိာ်ပသးဒ်သိးအံၤန့ၣ် တမ့ၢ်တၢ်လၢအညီစ့ၢ်ကီးဘၣ်. ပအိၣ်လၢပလီၢ်ပကျဲ ပအိၣ်ဒီးတၢ်ဖံးတၢ်မၤလၢတၢ်သးခုကစီၣ်အတၢ်ဖံးတၢ်မၤမ့ၢ်ဂ့ၤ, လၢနီၢ်ခိအတၢ်ဖံးတၢ်မၤမ့ၢ်ဂ့ၤန့ၣ်ဒီး ပတချုးသဒၣ်နီတဂၤစ့ၢ်ကီးဘၣ်. သနာ်က့န့ၣ် ခီဖျိလၢကစၢ်ယွၤ အိၣ်ဒီးအတၢ်ရဲၣ်တၢ်ကျဲၤဖးဒိၣ်လၢပနၢ်ပၢၢ်အီၤတသ့အဃိန့ၣ်ဒီး ပထံၣ်လိာ်သကိးလိာ်ဘၣ်ပသး မ့ၢ်တၢ်သးခုဖးဒိၣ်စ့ၢ်ကီးန့ၣ်လီၤ. ပစံးဘျုးဘၣ်ပမိၢ်ခရံာ်တၢ်အိၣ်ဖှိၣ်သ့ၣ်တဖၣ် ပကီၢ်လၢအိၣ်လၢ မ့ၢ်ကီၢ်တီအူပကူမ့ၢ်ဂ့ၤ, ဘှဲမိၢ်ပှၢ်မ့ၢ်ဂ့ၤ, ကဲခၢၣ်ကဲဘါမ့ၢ်ဂ့ၤ, ဒီးခရံာ်အတၢ်အိၣ်ဖှိၣ် ပဆီထံသီ ဒီးတၢ်အိၣ်ဖှိၣ်လၢအိၣ်သူၣ်လီၤဆီလီၤသးလၢတၢ်လီၢ်ဖဲအံၤမ့ၢ်ဂ့ၤ, လၢတၢ်လီၢ်အါတီၤမ့ၢ်ဂ့ၤ, လၢအတုၤလီၤခီၣ်ဆၢဘၣ်စ့ၢ်ကီးဒံး ပဖိပလံၤဟံၣ်ဖိဃီဖိ အါအါဂီၢ်ဂီၢ် ပှၤလၢအကယၤလၢအကထိ ပစံးဘျုးဘၣ်အဝဲသ့ၣ်ဒိၣ်မးန့ၣ်လီၤ. ဒီးတဂီၤအံၤစ့ၢ်ကီးန့ၣ်လၢ ဂီၤထၢၣ်သၢအတၢ်ဘူၣ်တၢ်ဘါဒ်သိးန့ၣ်ဒီး စံးဘျုးဘၣ်စ့ၢ်ကီးဒံးပသရၣ်ဒိၣ် လၢဟ့ၣ်ခွဲးဟ့ၣ်ယာ်ယၤလၢ တဂီၤအံၤလၢတၢ်ဟ့ၣ်ဂံၢ်ဘါ ယွၤအပှၤဂီၢ်မုၢ်လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. စးထီၣ်လၢ 2 သီ လါအထီၣ် လါတဘ့ၣ်အထီၣ် 2 သီဒီးတုၤလီၤလၢဆၢကတီၢ်ခဲအံၤဒၣ်လဲာ်န့ၣ် ယစံးယသ့လီၤ. ကွဲးဒီးနၤလၢအဟဲန့ၣ် ဟဲဒၣ်ထဲဒၣ်တၢ်သံကွၢ်လီၤ. သရၣ်ဧၢ နအိၣ်ဖဲလဲၣ်, နအိၣ်ဖဲလဲၣ်. မ့ၢ်ဟဲအသီတဖျၢၣ်နာ်က့န့ၣ် သရၣ်ဧၢ ခဲအံၤနအိၣ်ဖဲလဲၣ်. တၢ်သံကွၢ်တခါအံၤန့ၣ်န့ၣ် ဒီတနွံန့ၣ်န့ၣ် ယဘၣ်စံးဆၢက့ၤဒၣ် နအိၣ်ဖဲလဲၣ်တခါလၢ်. ဒီးအဃိသတးတဂီၤအံၤန့ၣ် လၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤဒ်သိးအဃိန့ၣ်ဒီး ယပာ်လီၤယဲတၢ်ဂ့ၢ်အခိၣ်တီမ့ၢ်ဝဲဒၣ် နအိၣ်ဖဲလဲၣ်. အဃိသတးဒီး ပအဲၣ်ဒိးဆိကမိၣ်ကွၢ်က့ၤ တၢ်သံကွၢ်လၢနအိၣ်ဖဲလဲၣ်န့ၣ် ပှၤသံကွၢ်တၢ်တဂၤန့ၣ် အဝဲလိၣ်ဘၣ်ဝဲတၢ်စံးဆၢလၢ ကကဲထီၣ်စ့ၢ်ကီးတၢ်သူၣ်မံသးမံလၢအဝဲအဂီၢ်န့ၣ်လီၤ. ပအိၣ်ပဆိးအလီၢ်ကျဲန့ၣ်န့ၣ် ပကစၢ်ဒၣ်ပဝဲ ပသ့ၣ်ညါအလီၤတံၢ်လီၤဆဲးလီၤ. ဘၣ်ဆၣ်ပှၤတနီၤနီၤအတၢ်စံးဆၢန့ၣ် တကဲထီၣ်စ့ၢ်ကီးတၢ်သးမံလၢပှၤလၢအလိၣ်ဘၣ်တၢ်တဂၤအဂီၢ်စ့ၢ်ကီးန့ၣ်အိၣ်ဝဲန့ၣ်လီၤ. လၢတၢ်ဂ့ၢ်အါမံၤအဃိန့ၣ်လီၤ. တၢ်လီၢ်လၢအိၣ်ဝဲန့ၣ် အကစၢ်သ့ၣ်ညါဝဲ, ဘၣ်ဆၣ်ဟ့ၣ်ဆၢက့ၤပှၤတၢ်စံးဆၢတခီန့ၣ် တမ့ၢ်တၢ်လီၢ်လၢအိၣ်ဝဲဘၣ်. အဃိသတးတဝဲအံၤစ့ၢ်ကီးန့ၣ်ဒီး တၢ်လၢပအဲၣ်ဒိးဟ့ၣ်ဂံၢ်ဘါသကိးလိာ်ပသးန့ၣ် ဘၣ်ဃးလၢတၢ်သံကွၢ်တဖျၢၣ်အဖီခိၣ်န့ၣ်န့ၣ် ဒီတနွံန့ၣ် ပဘၣ်စံးဆၢက့ၤအီၤ, နအိၣ်ဖဲလဲၣ် ယအိၣ်ဖဲလဲၣ်လီၤ. ဒီးလၢပတၢ်စံးဆၢတခါအဖီခိၣ်န့ၣ် တၢ်ဟဲက့ၤကဒါက့ၤလၢပအိၣ်, သုအိၣ်ဖဲန့ၣ်အလီၢ်ဘၣ်လံ, သုအိၣ်ဖဲန့ၣ်အလီၢ်ဘၣ်လံ. အဘျီန့ၣ်မၤသးလၢပသးန့ၣ်, ပသးန့ၣ်ပှၤလၢ မုာ် ဒီးဒ်န့ၣ်အသိးမၤသးလၢ ပသးန့ၣ်ကလၢၤ. နာ်က့န့ၣ် တဘျီဘျီန့ၣ် နအိၣ်ဖဲလဲၣ်, ယအိၣ်ဖဲအံၤလီၤ. ဟဲက့ၤ, အန့ၣ်တဘျီန့ၣ် ကဲထီၣ်တၢ်ဆိကမိၣ်တခါကီးလံ. ကဲထီၣ်စ့ၢ်ကီးတၢ်သးဒံဝ့ၤဒံဝီၤတခါလၢ ပဂီၢ်လံစ့ၢ်ကီးန့ၣ်လီၤ. သုအိၣ်တၢ်လီၢ်န့ၣ်, သုအိၣ်တၢ်လီၢ်န့ၣ် တၢ်ဘံၣ်တၢ်ဘၢတအိၣ်ဘၣ်, လၢ သုအိၣ်တၢ်လီၢ်န့ၣ် မ့ၢ်ယံာ်န့ၣ်တၢ်ကီတၢ်ခဲကအိၣ်လီၤ. ပကစၢ်ဒၣ်လဲာ်န့ၣ် ပသ့ၣ်ညါလီၤ. ပအိၣ်တၢ်လီၢ်န့ၣ် လၢပဂီၢ်န့ၣ် တၢ်ဘံၣ်တၢ်ဘၢအိၣ်ထဲလဲၣ်, လၢပဂီၢ်န့ၣ် တၢ်လၢကဟဲစိာ်ထီၣ်ပှၤတၢ်ကီတၢ်ခဲန့ၣ်အိၣ်ထဲလဲၣ်န့ၣ် ပကစၢ်ဒၣ်ပဝဲကိးနီၢ်ဂၤဒဲးန့ၣ် ပသ့ၣ်ညါစ့ၢ်ကီးန့ၣ်လီၤ. အဃိသတးဒီး ပတၢ်အိၣ်မူန့ၣ်တဲဒၣ် ပဃုထၢတၢ်လီၢ်မ့ၢ်တၢ်လၢအကါဒိၣ်န့ၣ်လီၤ. ပဃုထၢတၢ်လီၢ်မ့ၢ်တၢ်လီၢ်လၢအကါဒိၣ်န့ၣ်လီၤ. အဃိသတးဒီး တဘျီဘျီလၢပတၢ်ဃုထၢတၢ်လီၢ်တခါအဖီခိၣ်န့ၣ် ဟဲစိာ်ထီၣ်န့ၢ်ပှၤတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီ, ဟဲစိာ်ထီၣ်န့ၢ်ပှၤလၢတၢ်သူၣ်အုးသးအုး ထဲဒၣ်တၢ်ပျံၤတၢ်ဖုးလီၤ. ပခီဖျိလၢပကစၢ်ဒၣ်ပဝဲပဃုထၢအဃိလီၤ. နာ်က့န့ၣ်တုၤမ့ၢ်လၢပသ့ၣ်ညါလၢကစၢ်ယွၤဃုထၢပာ်လီၤန့ၢ်ပှၤတၢ်လီၢ်လၢပဂီၢ်န့ၣ် ပကိၢ်အလီၢ်တအိၣ်ဘၣ်, ပဘၣ်ယိၣ်အလီၢ်တအိၣ်စ့ၢ်ကီးဘၣ်, လၢတၢ်အိၣ်တၢ်ဆိးမ့ၢ်လၢတၢ်အီၣ်တၢ်အီ, လၢတၢ်မံတၢ်ဂဲၤအဖီခိၣ်ဒၣ်လဲာ်န့ၣ် တၢ်ခဲလၢာ်န့ၣ် ဘၣ်လီၢ်ဘၣ်စးဝဲလီၤန့ၣ် ပပလၢၢ်ဘၣ်စ့ၢ်ကီးဒ်န့ၣ်လီၤ. အဃိသတးတဝီအံၤန့ၣ် ဘၣ်ဃးလၢနအိၣ်ဖဲလဲၣ်န့ၣ် ယပာ်လီၤဝဲဒၣ်တၢ်ဂ့ၢ်ဖိခံခါ တၢတခါလၢမ့ၢ်ဒၣ် နအိၣ်ဖဲလဲၣ်န့ၣ် ယွၤသ့ၣ်ညါ, နအိၣ်ဖဲလဲၣ်န့ၣ် ယွၤသ့ၣ်ညါ. လံာ်တၢမိၤၡ့အဆၢဒိၣ် 3 အဆၢဖိ 9 န့ၣ် ပသ့ၣ်ညါတ့ၢ်လံအီၤကိးနီၢ်ဂၤဒဲးန့ၣ်လီၤ. ကစၢ်ယွၤကိးထီၣ်ဝဲဒၣ် ပိာ်ခွါဒီးစံးဘၣ်အီၤ, နအိၣ်ဖဲလဲၣ်ခီလဲၣ်. ဖဲလဲၣ်ခီလဲၣ်န့ၣ်, ဖဲလဲၣ်ဒီးဖဲလဲၣ်ခီလဲၣ်န့ၣ် အဝဲန့ၣ်တၢ်သံကွၢ်ဖိလီၤဆီ ဖျါထီၣ်လၢစီၤအၤဒၣ်နီၢ်အံၤအုန့ၣ် အဝဲသ့ၣ်န့ၣ် အိၣ်ကပၤကွံာ်အသး, တၢ်လီၢ်လၢကစၢ်ယွၤပာ်လီၤအီၤလၢ ကဘၣ်အိၣ်ဒၣ်ဖဲအံၤလီၤ. ဖဲကစၢ်ယွၤဟဲတဘျီလၢ်လၢ်, ဟဲဃုထံၣ်အီၤတဘျီလၢ်လၢ်အခါဒၣ်လဲာ်န့ၣ် ဟဲဒီးကဘၣ်ထံၣ်ဝဲလီၤ. ဘၣ်ဆၣ်ဖဲန့ၣ် တၢ်ကွဲးစံးဝဲဒၣ်လၢ နအိၣ်ဖဲလဲၣ်ခီလဲၣ်န့ၣ် ဖျါလၢအဝဲသ့ၣ်အိၣ်လၢအလီၢ်တဘူၣ်, အိၣ်ဆိးဝဲလၢအလီၢ်တဘူၣ်လၢၤဘၣ်. ဒီးဖဲန့ၣ်န့ၣ် ပထံၣ်ဘၣ်က့ၤဝဲဒၣ်လၢ ကစၢ်ယွၤန့ၣ်ပာ်လီၤဝဲဒၣ် နီၢ်အံၤအုစီၤအၤဒၣ် ပိာ်ခွါပိာ်မုၣ်သ့ၣ်တဖၣ်န့ၣ် လီၢ်လၢကစၢ်ယွၤလဲၤဒီး ကစၢ်ယွၤအိၣ်ဝဲမုာ်စ့ၢ်ကီးန့ၣ်လီၤ. ဘၣ်ဆၣ်အဝဲသ့ၣ် အဃိသတးဒီး အဝဲသ့ၣ်ပာ်ဖျါထီၣ်က့ၤအသးလၢ ကစၢ်ယွၤအမဲာ်ညါတဘူၣ်လၢၤဘၣ်. ကစၢ်ယွၤအမဲာ်ညါန့ၣ် ပာ်ဖျါထီၣ်က့ၤဝဲတဘူၣ်လၢၤဘၣ်. အဃိသတးဒီး ပထံၣ်က့ၤဖဲန့ၣ်န့ၣ် ကစၢ်ယွၤအတၢ်သံကွၢ်သ့ၣ်တဖၣ်န့ၣ် ဟဲထီၣ်တခါဘၣ်တခါ, ဟဲထီၣ်ဝဲတခါဘၣ်တခါစ့ၢ်ကီးန့ၣ်လီၤ. ဖဲန့ၣ်န့ၣ် ကစၢ်ယွၤသံကွၢ်အီၤ ဘၣ်မနုၤအဃိ, ဘၣ်မနုၤအဃိလၢ အဝဲန့ၣ်ဘၣ်မနုၤအဃိန့ၣ် ဟဲပိာ်ထွဲဒီးအခံလံ. ဖဲန့ၣ်န့ၣ် မ့ၢ်မတၤဒုးနဲၣ်နၤလၢနအိၣ်ဘ့ၣ်ဆ့တဂၤလဲၣ်. ခီဖျိလၢအဝဲသ့ၣ်အိၣ်ဘ့ၣ်ဆ့အဃိန့ၣ် ပာ်ဖျါထီၣ်က့ၤအသးလၢကစၢ်ယွၤအမဲာ်ညါတဘူၣ်လၢၤဘၣ်. ဖဲန့ၣ်န့ၣ် ပထံၣ်ဘၣ်က့ၤလၢပှၤကညီအန့ဆၢၣ် တၢ်ဂ့ၢ်တခါန့ၣ်အိၣ်ထီၣ်လံ, တၢ်ဂ့ၢ်တခါန့ၣ်အိၣ်ထီၣ်လံ, အဝဲသ့ၣ်ကဘၣ်ဟံးန့ၢ်မူဒါ, တၢ်နာ်န့ၢ်လီၤသးတအိၣ်လၢၤဘၣ်, တၢ်ဟံးန့ၢ်မူဒါစ့ၢ်ကီးတအိၣ်စ့ၢ်ကီးလၢၤဘၣ်. လၢတၢ်ဂ့ၢ်တခါအဖီခိၣ်န့ၣ် အဲၣ်ဒိးဟးပဲာ်ဝံပဲာ်နါပှၤ, အဲၣ်ဒိးဟးတီၣ်ထီၣ်တၢ်ဂ့ၢ်တၢ်ကျိၤဆူပှၤဖီခိၣ်, ဖဲပထံၣ်ဘၣ်န့ၣ် လၢတၢ်အခီၣ်ထံးလံၤလံၤအခါဒၣ်လဲာ်န့ၣ် ပှၤကညီအန့ဆၢၣ်န့ၣ် လဲၤတ့ၢ်လံအသးဒ်န့ၣ် ဒီးတုၤမုၢ်မဆါတနံၤစ့ၢ်ကီးန့ၣ် တၢ်မၤတ့ၢ်လံအသးဒ်န့ၣ်စ့ၢ်ကီးန့ၣ်လီၤ. စီၤအၤဒၣ်တဲဝဲဒၣ်ကစၢ်ယွၤ, ပိာ်မုၣ်လၢနဟ့ၣ်အိၣ်ဒီးယၤတဂၤန့ၣ် ဟ့ၣ်ယၤလၢသ့ၣ်အသး, ဒီးပမ့ၢ်အီၣ်ဒီးပအီၣ်ပဝံၤန့ၣ်, နာ်က့န့ၣ်တမ့ၢ်ဘၣ်. အဝဲတဲဝဲဒၣ်လၢ ပိာ်မုၣ်လၢနဟ့ၣ်အိၣ်ဒီးယၤတဂၤန့ၣ် ဟ့ၣ်ယၤလၢသ့ၣ်အသးန့ၣ်ဒီးယအီၣ်ဘၣ်လီၤ. ပာ်က့ၤတၢ်ကမၣ်လၢကစၢ်ယွၤ, ပာ်က့ၤတၢ်ကမၣ်လၢကစၢ်ယွၤ, ခီဖျိလၢကစၢ်ယွၤဟ့ၣ်အီၤပိာ်မုၣ်တဂၤအဃိန့ၣ် အဝဲမၤကမၣ်ဘၣ်တၢ် တထံၣ်လီၤအသးဘၣ်. တၢ်အဆိကတၢၢ်န့ၣ် အဝဲကဘၣ်ထံၣ်လီၤက့ၤအတၢ်ဂံၢ်စၢ်ဘါစၢ်, အတၢ်လီၤတူာ်လီၤကာ်န့ၣ်တထံၣ်အမဲာ်ညါန့ၣ် ထံၣ်စ့ၢ်ကီးလၢပှၤဂၤ, တီၣ်လီၤစ့ၢ်ကီးတၢ်ကမၣ်လၢပှၤဂၤအဖီခိၣ်, ဒီးဒ်န့ၣ်အသိးလီၤ. လဲၤကဒီးသီညါတခါန့ၣ် ဆူညါတခါန့ၣ် ဒီးကစၢ်ယွၤစံးဘၣ်ပိာ်မုၣ်, တၢ်အံၤလၢနမၤန့ၣ် မ့ၢ်မနုၤတမံၤလဲၣ်. ပိာ်မုၣ်စံးဝဲဒၣ်, မ့ၢ်ဂုၢ်လီန့ၢ်ယၤဒီးယအီၣ်ဘၣ်လီၤ. အဝဲခီဖျိလၢဂုၢ်အဃိဒီး, ဂုၢ်အဃိဝံၤလံ. လဲၤကဒီးဆူညါန့ၣ် ကစၢ်ယွၤအိၣ်ဒီး အဝဲကစၢ်ယွၤကစံၣ်ညီၣ်တၢ် တဲာ်ဝဲဒၣ်တၢ်ဂ့ၢ်တခါအဖီခိၣ်န့ၣ်, အဝဲ ပထံၣ်က့ၤဖဲန့ၣ် ယမၤန့ၢ်တၢ်ဒ်လဲၣ်န့ၣ် တၢ်လၢပှၤကညီမၤကမၣ်ဘၣ်တၢ်, မၤကမၣ်ဘၣ်ထံရူၢ်ကီၢ်သဲးထံကီၢ်အတၢ်သိၣ်တၢ်သီန့ၣ် အဝဲသ့ၣ်ဘၣ်လဲၤလၢရူလ့တ့ လၢကျါန့ၣ် ပထံၣ်က့ၤလၢ ပှၤအယူၣ်ကၣ်, ပှၤဟံးန့ၢ်အယူၣ်ကၣ်သ့လၢအဝဲသ့ၣ်အဂီၢ်, လၢပှၤမၤကမၣ်တၢ် လၢတယဲၢ်ခၣ်သ့ၣ်တဖၣ်အဂီၢ်န့ၣ် ပှၤအယူၣ်ကၣ်သ့. ဘၣ်ဆၣ်န့ၣ် တုၤမ့ၢ်လၢကစၢ်ယွၤအဝဲအတၢ်ရဲၣ်တၢ်ကျဲၤတခါန့ၣ် ပှၤယူၣ်ကၣ်တသ့နီတဂၤစ့ၢ်ကီးလၢၤဘၣ်. နကလဲၤအယူၣ်ကၣ် နကလဲၤကတိၤန့ၢ်တၢ် နကလဲၤငါရှ့ၣ်န့ၢ်တၢ်လဲၣ် နငါအခွဲးအယာ်တအိၣ်လၢၤဘၣ်. အဝဲန့ၣ်တၢ်လီၤဆီ လၢကစၢ်ယွၤအဝဲအတၢ်စံၣ်ညီၣ် ဒီးအဝဲအတၢ်ကပာ်လီၤဝဲဒၣ် ပြစ်မှုတခါအဖီခိၣ်န့ၣ် မတၤမးလၢအယူၣ်ကၣ်ဝဲန့ၣ်တသ့စ့ၢ်ကီးလၢၤဘၣ်. ဖဲန့ၣ်တဲဒၣ် ဂုၢ်ဧၢ, ခီဖျိနမၤတၢ်ဒ်အံၤအဃိန့ၣ် နၤန့ၣ်နဘၣ်ဆိၣ်အၢ လၢဆၣ်ဖိကီၢ်ဖိခဲလၢာ်, ဆၣ်ဖိကီၢ်ဖိအဒၢ ဒီးဆၣ်ဖိကီၢ်ဖိအမံၤလၢပှၤလၢ်ကျါခဲလၢာ်အကျါန့ၣ် နၤန့ၣ်နဘၣ်ဆိၣ်အၢကတၢၢ်လီၤ. နကဘၣ်စွါလၢနဟၢဖၢ, နကဘၣ်အီၣ်ဟီၣ်ခိၣ်အကမုာ်. အဃိသတးဒီးပထံၣ်က့ၤလၢ ဂုၢ်အတၢ်အီၣ်န့ၣ်မ့ၢ်ဝဲဒၣ်ဟီၣ်ခိၣ်အကမုာ်, ဒီးအဝဲမ့ၢ်ပှၤလၢအဘၣ်ဆိၣ်အၢ လၢဆၣ်ဖိကီၢ်ဖိလၢအဟးလၢအခီၣ်ယူၤလၢအဒံၣ်အကျါန့ၣ် အဝဲဘၣ်ဟးစွါလၢအဟၢဖၢစ့ၢ်ကီးန့ၣ်လီၤ. အဃိသတးပထံၣ်က့ၤလၢ နီၢ်အံၤစီၤအၤဒၣ်နီၢ်ကစၢ်ဒၣ်ဝဲ ဃ့ၢ်ထူၣ်ဖျဲးအသး ဟးအိၣ်ကပၤအသးဒၣ်လဲာ်န့ၣ် ကစၢ်ယွၤထံၣ်အီၤ, ကစၢ်ယွၤသ့ၣ်ညါအီၤ, ဘၣ်ဆၣ်န့ၣ်ကစၢ်ယွၤဒုးသံကွၢ်လီၤန့ၣ် နအိၣ်ဖဲလဲၣ်, နအိၣ်ဖဲလဲၣ်န့ၣ်, အခါန့ၣ်န့ၣ် အဝဲသ့ၣ်တဲဒၣ်လၢယအိၣ်လၢတၢ်လီၢ်ဖဲအံၤ, ယအိၣ်ဘ့ၣ်ဆ့, အဃိယပျံၤတၢ်, ယပာ်တဒၢယသး, ယပာ်ဖျါထီၣ်ယသးလၢနမဲာ်ညါတဘူၣ်လၢၤဘၣ်. တဘျီဘျီပတၢ်အိၣ်မူန့ၣ် ပအဲၣ်ဒိးဟးကၠီၣ်ထိပသးမ့ၢ်နီၤ. ကစၢ်ယွၤန့ၣ်ပာ်ပှၤတၢ်လီၢ်လၢအဘၣ်အကြၢးဝဲခဲလၢာ်ခဲဆ့စ့ၢ်ကီးန့ၣ်လီၤ. တဘျီဘျီန့ၣ်ဒီး ပကစၢ်ဒၣ်ပဝဲပဃုထၢ ကျဲအဖီခိၣ်န့ၣ်န့ၣ် ကစၢ်ယွၤဒ်ကစၢ်ယွၤပာ်လီၤတ့ၢ်ပှၤအသိးန့ၣ် ပအိၣ်ဖျါတဘူၣ်အဃိသတးဘၣ် တဘူၣ်အမဲာ်ညါန့ၣ် ပအဲၣ်ဒိး ပဘၣ်ဟးအိၣ်လၢတၢ်အသနၢၣ်ဒံးအခါဒၣ်လဲာ်န့ၣ် အိၣ်ဝဲစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ် နမၤတၢ်မနုၤလဲၣ်န့ၣ် ယွၤသ့ၣ်ညါ. လံာ် 1 မိၤၡ့အဆၢဒိၣ် 4 အဆၢဖိ 9, အဝဲန့ၣ်န့ၣ် ကစၢ်ယွၤကတိၤစ့ၢ်ကီးတၢ်ဒီး စီၤကၤယံးန့ၣ်လီၤ. စီၤကၤယံးအဝဲနီၢ်ကစၢ်ဒၣ်ဝဲ လၢတၢ်ဂ့ၢ် ပတဲလၢအဟံၣ်ဖိဃီဖိ အပြဿနာအဃိန့ၣ် အကစၢ်ဒၣ်ဝဲမၤကမၣ်ဘၣ်တၢ်လီၤ. ဒီးလၢအဝဲမၤကမၣ်ဘၣ်တၢ်ဒ်အဃိန့ၣ် မ့ၢ်ပှၤတဂၤလၢ ဆိကမိၣ်လီၤအသးလၢ အမ့ၢ်တၢ်တမံၤမံၤလီၤ. ဘၣ်ဆၣ်သနာ်က့န့ၣ်ဒီး တုၤမ့ၢ်လၢတၢ်သံကွၢ်လၢအဟဲလၢကစၢ်ယွၤအအိၣ်န့ၣ် စီၤကၤယံး ကစၢ်ယွၤသံကွၢ်အီၤ, နပုၢ်စီၤဟ့းဘ့လးန့ၣ်အိၣ်ဖဲလဲၣ်. ဒီးအဝဲဒၣ်စံး ယတသ့ၣ်ညါဘၣ်. ယမ့ၢ်ပှၤကွၢ်ယပုၢ်ယဲဧါ. တာဝန်ယူမှု တာဝန်ခံမှု လၢအဝဲအတၢ်မၤအဖီခိၣ်န့ၣ် တအိၣ်လၢၤဘၣ်. မံမၤဒီးမၤန့ၣ်, မံမၤဒီးမၤန့ၣ်, ဘၣ်ဆၣ်သနာ်က့န့ၣ် အဝဲတီၢ်လီၤတၢ်ဂ့ၢ်လၢ ယတသ့ၣ်ညါဘၣ်. အကစၢ်မၤနာ်က့ မ့ၢ်ပှၤတဂၤလၢအလီလီၤအသး လၢအဝဲအတၢ်ဖံးတၢ်မၤအဖီခိၣ်, လီလီၤအသးလၢအဝဲအတၢ်ဖံးတၢ်မၤအဖီခိၣ်စ့ၢ်ကီးန့ၣ်လီၤ. ဒီးလၢတၢ်သံကွၢ်ဒ်အသိးအဃိန့ၣ်ဒီး အဝဲနီၢ်ကစၢ်ဒၣ်ဝဲန့ၣ် မ့ၢ်ပှၤတဂၤလၢအလၢကပာ်ဝဲဒၣ် တၢ်သိၣ်တၢ်သီလံ လၢအတၢ်ဖံးတၢ်မၤတခါအဖီခိၣ်န့ၣ် အဝဲမၤကမၣ်ဝဲတၢ်သိၣ်တၢ်သီလံ. ဒီးအဝဲအတၢ်မၤကမၣ်တၢ်တခါအံၤန့ၣ် တမ့ၢ်မၤကမၣ်ဝဲဒၣ်ပှၤကညီဘၣ်. မ့ၢ်ပှၤလၢအမၤကမၣ်ဝဲဒၣ်ကစၢ်ယွၤ, အဃိသတးဒီးကစၢ်ယွၤကဟ့ၣ်အီၤတၢ်စံၣ်ညီၣ် လၢအဝဲအကၢကီၢ်ဒီးအဝဲစ့ၢ်ကီးန့ၣ်လီၤ. အဃိသတးပထံၣ်ဘၣ်ဖဲအံၤန့ၣ် တဲဒၣ် စီၤကၤယံးအသးကကိးထဲလဲၣ်ဒုးပတသ့ၣ်ညါဘၣ်. လံာ်စီဆှံပာ်ဖျါထီၣ်ဝဲဒၣ် စီၤကၤယံးစံးဘၣ်ယွၤ, ယတၢ်ဒဲးဘးဒိၣ်န့ၣ် ယတူၢ်ကဲတက့ၢ်လီၤ. ယတၢ်ဒဲးဘးဒိၣ်န့ၣ် ယတူၢ်ကဲတက့ၢ်လီၤ. မုၢ်မဆါတနံၤလၢ ထံတဘ့ၣ်ကီၢ်တဘ့ၣ် လၢဟီၣ်ခိၣ်တဘ့ၣ်မဲာ်ဖံးခိၣ်န့ၣ် ပှၤလၢအလီၤဂာ်ဒီးစီၤကၤယံးဒုး စီၤကၤယံးန့ၣ် အိၣ်ဝဲအါဒံအါဂၤစ့ၢ်ကီးန့ၣ်လီၤ. ပှၤလၢအလီၤဂာ်ဒီးစီၤကၤယံးန့ၣ် ကအိၣ်အါဒံအါဂၤ, ဘၣ်သ့ၣ်သ့ၣ် ယၤဒၣ်လဲာ်န့ၣ် ယကပာ်စ့ၢ်ကီးန့ၣ်လီၤ. နာ်က့ဒ်လဲၣ်ဂ့ၤလီၤ. စီၤကၤယံးအနီၢ်ကစၢ်ဒၣ်ဝဲ လၢအဝဲအတၢ်မၤကမၣ်တခါအဖီခိၣ်န့ၣ် တထံၣ်လၢအမၤကမၣ်အမဲာ်ညါန့ၣ် တုၤဒၣ်လဲာ်လၢတဲဒၣ် ယတၢ်ဒဲးဘးဒိၣ်န့ၣ် ယတူၢ်ကဲတက့ၢ်လီၤန့ၣ် အဝဲကတိၤဆၢက့ၤတၢ်ဒီးကစၢ်ယွၤဒ်န့ၣ်. ဘၣ်ဆၣ်သနာ်က့န့ၣ် တၢ်လၢနမၤအီၤန့ၣ် တၢ်လၢနမၤတ့ၢ်လံအီၤန့ၣ် နကဘၣ်တူၢ်လီၤ. ဒီးကစၢ်ယွၤအတၢ်တဲအီၤ, ကစၢ်ယွၤအတၢ်တဲအီၤဒ်လဲၣ်န့ၣ် ဒီးခဲကနံၣ်အံၤ နဘၣ်တၢ်ဆိၣ်အၢကွံာ်လၢဟီၣ်ခိၣ်, လၢအအဲၣ်ထီၣ်အထးခိၣ်, ဒ်သိးအကဒိးန့ၢ်နပုၢ်အသွံၣ်လၢနစုပူၤလီၤ. တုၤနမၤဟီၣ်ခိၣ်ဒီးတဟ့ၣ်လၢၤဘၣ်နၤလၢအဂံၢ်အဘါဘၣ်. နကကဲထီၣ်ပှၤလဲၤဝ့ၤဝီၤတၢ် ဒီးပှၤဃ့ၢ်တၢ်လၢဟီၣ်ခိၣ်ချၢလီၤ. နကကဲထီၣ်ပှၤလဲၤဝ့ၤဝီၤတၢ် ဒီးပှၤဃ့ၢ်တၢ်လၢဟီၣ်ခိၣ်ချၢလီၤ. လၢအဝဲအတၢ်ကမၣ်တခါအဖီခိၣ်န့ၣ် အဝဲဘၣ်တူၢ်ဝဲတၢ်ဒ်န့ၣ်. ဘၣ်ဆၣ်သနာ်က့န့ၣ် တဲသးတူၢ်ကဲ, သးတူၢ်ကဲ. ဒီပုၢ်ဝဲၢ်သ့ၣ်ဧၢ, မုၢ်မဆါတနံၤအံၤဒ်ဒီး လၢပတၢ်လဲၤခီဖျိ ပတၢ်အိၣ်မူန့ၣ်န့ၣ် ပမ့ၢ်ကွၢ်က့ၤန့ၣ် တမ့ၢ်တၢ်နီတမံၤဒံးဘၣ်. ဘၣ်ဆၣ်န့ၣ် ပအိၣ်ဒီးတၢ်ကအုကစွါ, တကးဒံးဘၣ်မဲာ်ညါန့ၣ် ပအိၣ်ဒီးတၢ်ပာ်ဒ့ၣ်ပာ်ကမၣ် တၢ်ပၢၢ်ဝံပၢၢ်နါလိာ်သး အလီၢ်တအိၣ်လၢပကဘၣ်စံးဒ်န့ၣ်ဘၣ်. ကစၢ်ယွၤအိၣ်ဒီးအတၢ်ရဲၣ်တၢ်ကျဲၤဒ်လဲၣ်, ကစၢ်ယွၤထံၣ်ဝဲတၢ်လၢပဂီၢ်ဒ်လဲၣ်န့ၣ် ပနၢ်ပၢၢ်အီၤမ့ၢ်တသ့သနာ်က့န့ၣ် မုၢ်တနံၤန့ၣ် ပကနၢ်ပၢၢ်စ့ၢ်ကီးန့ၣ်လီၤ. မ်တမံၤအံၤန့ၣ် ဖဲကစၢ်ယွၤပာ်ပှၤတၢ်လီၢ်န့ၣ် ပကအိၣ်အီၤဖျိဖျိဖျါဖျါ, ပသုတဟးအိၣ်လၢတၢ်အသနၢၣ်, ပသုတဟးဃုထၢ တၢ်လီၢ်လၢပကြၢးပသးစဲဒၣ်ပဝဲတဂ့ၤအဂီၢ်ဒုးအလီၢ်လၢ ပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ပမ့ၢ်ပာ်တဒၢပသးလၢကစၢ်ယွၤအမဲာ်ညါန့ၣ် တၢ်လၢကပိာ်ထွဲထီၣ်အခံလၢပတၢ်အိၣ်မူန့ၣ် ကမ့ၢ်ဒၣ်ထဲတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်သ့အုးသးအုး တၢ်ဘၣ်ယိၣ်ဘၣ်ဘီ တၢ်မဲာ်ထံမဲာ်နိစ့ၢ်ကီးန့ၣ်လီၤ. ကစၢ်ယွၤဆၢထံၣ်ပှၤ ဒ်အကလုၢ်ကထါစံးဘၣ်ပှၤအသိးလီၤ. ယအဲၣ်ပှၤလၢအအဲၣ်ယၤလီၤ. ပှၤလၢအဃုယၤဂီၢ်ဂီၢ်န့ၣ် ကထံၣ်န့ၢ်ယၤလီၤ. တဂီၤအံၤ မိၢ်ပၢ်ခိၣ်နၢ် ယွၤအပှၤမုၣ်ကိးနီၢ်ဂၤဒဲး မ့ၢ်ပှၤလၢအဃုယွၤဂီၢ်ဂီၢ်လီၤ. မ့ၢ်ပှၤလၢအအဲၣ်ကစၢ်ယွၤလီၤ. တမ့ၢ်ထဲလၢတၢ်လီၢ်ဖဲအံၤဘၣ်, လၢထံအါဘ့ၣ်ကီၢ်အါဘ့ၣ် ဖိလံၤလၢအဘၣ်သကိးတၢ်သ့ၣ်တဖၣ်စ့ၢ်ကီးန့ၣ်ဒီး မ့ၢ်ပှၤလၢအဃုယွၤအသိးန့ၣ် ဒ်ယွၤအကလုၢ်ကထါစံးဘၣ်ဝဲအသိးလီၤ. ကစၢ်ယွၤန့ၣ် အဝဲအဲၣ်ဒၣ်ပှၤလၢအအဲၣ်အီၤလီၤ. ကစၢ်ယွၤန့ၣ်အဲၣ်ဒၣ်ပှၤလၢအအဲၣ်အီၤလီၤ. ပှၤလၢအဃုသးန့ၣ် ကထံၣ်န့ၢ်သးလီၤ. အဃိသတးဒီးတနံၤတနံၤတၢ်အိၣ်မူန့ၣ် ပဃုတၢ်မနုၤလဲၣ်. ပမ့ၢ်တဃုကစၢ်ယွၤဒီး ပကဘၣ်ဃုဒၣ်တၢ်ကီတၢ်ခဲတၢ်ကိၢ်တၢ်ဂီၤလီၤ. ဖဲပထံၣ်ကစၢ်ယွၤအခါန့ၣ် ပသ့ၣ်ညါလၢကစၢ်ယွၤန့ၣ်အိၣ်ဒီးအတၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤစ့ၢ်ကီးန့ၣ်လီၤ. အဃိသတးဒီးတဂီၤအံၤလၢကစၢ်ယွၤအကလုၢ်ကထါလၢ ပမၤလိပဒုးသ့ၣ်နီၣ်ထီၣ်သကိးလိာ်သး တၢ်လၢပနၢ်ဟူဘၣ်ဆၣ်သနာ်က့န့ၣ် ခါဆူညါတၢ်အိၣ်မူအဂီၢ်န့ၣ်ဒီး ဒ်ပတဲတ့ၢ်လံအသိးလီၤ. ပအိၣ်တၢ်လီၢ်မ့ၢ်တၢ်လၢအကါဒိၣ်လီၤ. တၢ်လီၢ်လၢပအိၣ်အဂီၢ်န့ၣ် ပှၤပဲာ်ထံနီၤဖးပှၤသ့ဖဲန့ၣ်လီၤ. တဘျီဘျီပဆ့ၣ်နီၤ အဃိသတးလံာ်ထါစံးထီၣ်ပတြၢၤပာ်ဖျါထီၣ်ဝဲဒၣ်လၢ ပှၤလၢအတလၢဘၣ်ဝဲလၢပှၤတတလိၣ်ဘၣ်ကူၣ်ထီၣ်ဖးလီၤတၢ်အပူၤ တဆၢထၢၣ်ဘၣ်ဝဲလၢပှၤမၤတၢ်ဒဲးဘးအကျဲ, ဒီးတဆ့ၣ်နီၤပပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤဘၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဃိသတးဒီးကျဲလၢပလဲၤ ဒီးတၢ်လီၢ်လၢပအိၣ်န့ၣ် ကစၢ်ယွၤကထံၣ်အီၤပှၤ, ကစၢ်ယွၤသုတသံကွၢ်အီၤပှၤလၢနအိၣ်ဖဲလဲၣ်တဂ့ၤအဂီၢ်ဒီး အလီၢ်လၢပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤန့ၣ်, တဂီၤအံၤမ့ၢ်ပတၢ်ဟ့ၣ်ကဘါ ဒုးသ့ၣ်နီၣ်သကိးလိာ်သးလၢကစၢ်ယွၤအကလုၢ်ကထါတစဲးတက့ၢ်န့ၣ်လီၤ. ကစၢ်ယွၤဆိၣ်ဂ့ၤအကလုၢ်ကထါဆိပှၤကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.